ကဲဟါလၢအဂ့ၤ, တဟါညါကၠီကတဲဘၣ်ဃးလၢအဝဲဒၣ် BGF ကဆီတလဲထီၣ်က့ၤသးလၢအဝဲဒၣ် KNA အဂ့ၢ်အကျိၤ, ဒီးဘၣ်ဃးလၢတၢ်အိၣ်ဖှိၣ်အဂ့ၢ်အကျိၤတကဲးတမှဲၤ, ဒီးဘၣ်မနုၤဃိလၢပပှၤကလုာ်ဂ့ၢ်ဝီသ့ၣ်တဖၣ်အံၤ ပကနၣ်ထွဲ, ဒီးပဒိးနုာ်ဒိးနၢ်, ဒီးပတဲသကိးအဂ့ၢ်အကျိၤမးနီၤ. ဒီး ကဲကဲကဲ, လၢ KTLA ပှၤတဖၣ်လဲၤတုၤဖဲလဲၣ်, တုၤလၢ KTLA ဒ်အဝဲ တၢ်ကွၢ်စိဒုး ထီဒါလိာ်သးဒီး အဝဲဒၣ် အဝဲ BGF KNA သ့ၣ်မတၤ လၢကမျၢၢ်လၢအိၣ်လၢဒူသဝီသ့ၣ်တဖၣ် တၢ်ထံၣ်တၢ်ဆိကမိၣ်ဖးဒိၣ်ညါမး. ကၠီဒီးတဲန့ၣ် ကလဲၣ်န့ၣ် BGF ခီဒုးကဆီတလဲထီၣ်က့ၤအသးလၢအဝဲ KNA အဂီၢ်န့ၣ် အိၣ်ဖှိၣ်တဲသကိးဝဲဒီး အဝဲ ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်, ဒီး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ဒီး အဝဲပှၤကမျၢၢ်ခိၣ်နၢ်သ့ၣ်တဖၣ်, ကၠီအဲၣ်ဒိးတဲပၠးသုကဲ, မ့ၢ်ကၠီကစးထီၣ်တဲကဲ, BGF တၢ်အိၣ်ဖှိၣ်လၢအဝဲဒၣ်ကဆီတလဲထီၣ်သးလၢ KNA အဂီၢ်အံၤခီဒုးန့ၣ်, အဝဲပကတဲဆိလၢပှၤဟဲထီၣ်နီၣ်ဂံၢ်အိၣ်ဝဲဒၣ် 445 ဂၤမး, ဒီးသီခါ သ့ၣ်မတၤဟဲထီၣ်ဝဲအိၣ် 47 ဂၤ, ဒီးလၢပကတဲလၢအဝဲဒၣ် ပှၤကရူၢ်ဒုးဟဲထီၣ်ကအိၣ် ခွံဘ့ၣ်ဃၣ်ဃၣ်ညါမး သူၣ်က့သးပှၢ်ခိၣ်နၢ်သ့ၣ်တဖၣ်ဟဲထီၣ်, ဒီး BGF ခိၣ်နၢ်သ့ၣ်တဖၣ် BGF ခိၣ်နၢ်သ့ၣ်တဖၣ်ထီၣ်ဝဲတၢ်အိၣ်ဖှိၣ်ကအိၣ် 18 ဂၤမး, ဒီးပှၤဒူသဝီ ပမ့ၢ်ကွၢ်လၢသဝီဟီဒုးကအိၣ်ဝဲအဖျၢၣ် 70 ဘျဲၣ်, အဝဲ 79 ဖျၢၣ်ဃၣ်ဃၣ်မး. အဃိန့ၣ်ဒီး ပကတဲလၢပှၤသဝီဖိသ့ၣ်မတၤ ပှၤလၢဟဲထီၣ်ကနၣ်တၢ်သ့ၣ်မတၤ ခဲလၢာ်ခဲပျီကအိၣ်ဝဲဒၣ် အဝဲ လၢသဝီလၢအဂၤသ့ၣ်တဖၣ် ပကတဲအိၣ်ဝဲ 292 ဂၤ ခဲလၢာ်ခဲပျီနပာ်ဖှိၣ်ဒီးကအိၣ် 445 ဂၤဃၣ်ဃၣ်မး, လၢတၢ်အိၣ်ဖှိၣ်အဝဲတဘျီညါလၢ အဝဲဒၣ် BGF ကဆီတလဲထီၣ်သးလၢ အဝဲဒၣ် KNA အဂီၢ်န့ၣ်, ဒီးပကတဲလၢ ကဆီတလဲထီၣ်သးလၢအဝဲ BGF အဂီၢ် လၢ KNA အဂီၢ်ခီဒုးန့ၣ် ပကတဲလၢ အဝဲအိၣ်ဒီး တၢ်ကတိၤဆၢနုာ်မးနီၤ, တၢ်ကတိၤဆၢနုာ်အီၤဒုး အိၣ်ဝဲဒၣ်ခဲလၢာ်အိၣ်ဝဲနွံထံၣ်မး ကၠီတဲနီၤ, အဝဲပကနၣ်စၢၤအီၤလီၤမးနီၤ လၢပှၤကွဲးဖျါထီၣ်ဝဲဒၣ်လၢတၢ်ကစီၣ်ပူၤကဲန့ၣ်ဒီး ပကွၢ်လၢတၢ်ကစီၣ်ပူၤလီၤ. သုမ့ၢ်သ့ၣ်ညါလီၤတံၢ်လီၤဆဲးဒ်ကးလၢသုးခိၣ်စီၤတ့ၢ်ဝ့န့ၣ် ဆိကမိၣ်လၢကတဲတၢ်ဘၣ်ဒိၣ်ကတၢၢ်အါကတၢၢ်လီၤ. ဒီးအဝဲဒၣ် တၢ်ကတိၤဆၢန့ၣ် အဝဲဒၣ် အဝဲအိၣ်နွံထံၣ်န့ၣ် အဝဲဒၣ် အလီၢ်ခံကတၢၢ်ပှၤ အဝဲပှၤပာ်ဂၢၢ်ပာ်ကျၢၤက့ၤဝဲခံထံၣ်လီၤ. သၢထံၣ် ပှၤပာ်ဂၢၢ်ပာ်ကျၢၤက့ၤဝဲသၢထံၣ်. တၢ်ကတိၤဆၢန့ၣ်လၢအဝဲ BGF အဝဲထီၣ်တၢ်အိၣ်ဖှိၣ်မၤတၢ်အိၣ်ဖှိၣ်လၢကဆီတလဲထီၣ်သးလၢ KNA အဂီၢ်တခါအံၤခီဒ်န့ၣ် အတၢတထံၣ်န့ၣ် တဲဝဲလၢ BGF လၢညါခါန့ၣ် ပခွဲးထွဲးထီၣ်သးလၢ KNU ပူၤလီၤ. အဃိန့ၣ် ပခွဲးထွဲးထီၣ်သးလၢ KNU ပူၤန့ၣ် ခီဖျိလၢတၢ်ဘူၣ်တၢ်ဘါအဃိလီၤ. အဃိန့ၣ် ဘၣ်ဃးလၢတၢ်ဘူၣ်တၢ်ဘါသ့ၣ်တဖၣ် ပကဘၣ်ဒီသဒၢအီၤ တၢ်ဘူၣ်တၢ်ဘါမတၤလဲၣ်. အဝဲဒ်တတဲဘၣ် အဝဲကိးဝဲလၢတၢ်ဘူၣ်တၢ်ဘါလီၤ. အဃိန့ၣ် ကၠီတသ့ၣ်ညါဘၣ် ပတၢ်ဘူၣ်တၢ်ဘါအံၤန့ၣ် ပကဘၣ်ဒီသဒၢဃာ်အီၤလီၤ. ပမၤဟးဂီၤတသ့ဘၣ် နီၣ်ဂံၢ်တၢနီၤဝဲန့ၣ် အဝဲတၢ်ခါလၢမ့ၢ်လၢကၠီကီၢ်တမ့ၢ်တၢ်ရ့ဒိၣ်ဘၣ် ထံရူၢ်ကီၢ်သဲး တၢ်ဘူၣ်တၢ်ဘါ တဲ ရ့ဒိၣ်ဘၣ်လၢကၠီကီၢ်သုးလၢကီၢ် တၢတထံၣ်ဝဲန့ၣ် ကဲခံထံၣ်ထံၣ်အီၤမတၤလဲၣ်. လၢပှၤဆှၢနုာ်အကတိၤဝဲ တၢ်အိၣ်ဖှိၣ်ပူၤ အဝဲ agenda မ့ၢ်ပတဲတၢ်ဂ့ၢ်နွံထံၣ်အကျါန့ၣ် ခံထံၣ်တထံၣ်အီၤတဲဝဲဒ်လဲၣ်န့ၣ် တဲဘၣ်ဃးလၢကညီဖိသ့ၣ်တဖၣ်ဒီး ပကဘၣ်ဒီသဒၢသုဝဲသ့ၣ်ကိးဂၤဒဲးလီၤ. အဘၣ်မ့ၢ်ဝဲန့ၣ် ပကဘၣ်ဒီသဒၢ ကဲပှၤကညီကီၢ် ပှၤကညီကီၢ်လၢတၢ်ပာ်ပနီၣ်သ့ၣ်တဖၣ်ဒီး ပကဘၣ်ဒီသဒၢ ဘၣ်ဒီသဒၢဘၣ်ဝဲလၢကွဲး ကၠီတဲဘၣ်ဒီသဒၢယၤ ကလုာ်ဒူၣ်လၢအိၣ်လၢပဟီၣ်ကဝီၤသ့ၣ်တဖၣ်ခဲလၢာ်ခဲပျီ အိၣ်လၢကီၢ်သူလ့ၤဟီၣ်ကဝီၤသ့ၣ်တဖၣ် ပကဘၣ်ဒီသဒၢခဲလၢာ်ခဲပျီ ဘၣ်ကွၢ်ထွဲကဟုကယာ်လီၤ. အဝဲန့ၣ်ဘၣ်ထံဆါလီၤယၤ ကနၣ်ကျိး ကၠီတဲ ခံထံၣ်တထံၣ်နီၤ တၢ်ဆှၢနုာ် သၢထံၣ်တထံၣ်တၢ်ဆှၢနုာ် အဃိန့ၣ် တၢ်ဆှၢနုာ် သၢထံၣ်တထံၣ်အီၤဒီး အဝဲတလိၤလိာ်သးဒီး KTLA ဘၣ်နီၤ KTLA သုတၢ်ဟူးတၢ်ဂဲၤန့ၣ် အဝဲဒီးပှၤကမျၢၢ်လၢတလိၤလိာ်သးဘၣ်. ဘၣ်မနုၤလဲၣ်န့ၣ် တဲဝဲဒၣ်ကဲလဲၣ်န့ၣ် တဲဝဲဒၣ်အဝဲဒၣ် ပအၢၣ်လီၤအီလီၤပသးလၢ ပတထုးဖးထီၣ်က့ၤပသးလၢ ကီၢ်ပယီၤကီၢ်မိၢ်ပှၢ်ပူၤဘၣ်. သၢထံၣ်တထံၣ်နီၤ အဝဲန့ၣ်နီၤ တၢ်ကတိၤဆှၢနုာ် ဝဲန့ၣ်ပၣ်ဃုာ်ပၣ်ဃုာ်ဒ်တဲတဘၣ်ဘၣ် အဝဲန့ၣ် ထီဒါလိာ်သးဒီး KTLA တၢ်ကွၢ်စိလံနီၤ အဝဲန့ၣ် KTLA အဝဲဒၣ် ပပှၤကလုာ်သ့ၣ်တဖၣ်အံၤန့ၣ် မ့ၢ်အဝဲလၢဒူသဝီလၢမတၤလဲၣ် မ့ၢ်တထံၣ်လၢကထုးဖးသး မ့ၢ်န့ၢ်အတၢ်ကီတၢ်ခဲလၢ ပကခွဲးထွဲအဂီၢ်န့ၣ် မ့ၢ်တၢ်ကီဒိၣ်မးနီၤ. ကဲ KTLA ပှၤသ့ၣ်တဖၣ်ကနၣ်မ့ၢ်ထံနီၤ နီၣ်ဂံၢ်သၢနီၤ ဝဲန့ၣ် အဝဲဒၣ်လၢ BGF ဆီတလဲသး KNA န့ၣ် အဂီၢ်န့ၣ် တၢ်အိၣ်ဖှိၣ်ဆှၢနုာ်သ့ၣ်တဖၣ်တဲဝဲလၢ ပတခွဲးထွဲလၢကီၢ်ပယီၤပူၤဘၣ် တဖိတဲယၤန့ၣ် အရ့ဒိၣ်ယၤတၢ်ခါန့ၣ် ဆိကမိၣ်လၢဒိၣ်ဘၣ်လဲၣ်. နီၢ်ကီၢ်ဒ်မၤတလိၣ်တဲဘၣ် လိၣ်တဲယၤ သုဆိကမိၣ်ယၤလဲၣ် လိၣ်ဆှၢနုာ်ယၤ ဆှၢနုာ်ဆှၢနုာ်ခါပှၤတနီၤနီၤ ပာ်ဒိၣ်ဝဲဒီး ကအဲၣ်ဒိးလဲၤလၢ federal လီၤ ကအဲၣ်ဒိးအိၣ်ဒီးပယီၤလီၤ. တမံၤမံၤနီၣ်ဂံၢ်သၢဝံၤလံ ကဲသၢထံၣ်တထံၣ်အီၤဒ်န့ၣ် ဘၣ်ဃးမတၤလဲၣ်. သၢထံၣ်တထံၣ်အီၤဒ်န့ၣ် တၢ်ဂ့ၢ်မိၢ်ပှၢ်အီၤဒ်န့ၣ် ဒ်သိးလၢ ပကမၤမုာ်မၤခုၣ် အဝဲဟီၣ်ကဝီၤသ့ၣ်တဖၣ် ဒ်သိးလၢတၢ်ဂၢၢ်တၢ်ကျၢၤကအိၣ် ဒ်သိးလၢတၢ်ဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ် ပကဘၣ် အဝဲဂုာ်ကျဲးစၢးအီၤမၤဆိလၢတၢ်သ့ၣ်တဖၣ်န့ၣ်လီၤ တဲဝဲဒၣ်နီၤ. နီၣ်ဂံၢ် 4 န့ၣ်နီၤ. Okay ကဲ, နီၣ်ဂံၢ် 5 ဟီဒုးတဲဒၣ်ကဲလဲၣ်န့ၣ်, ဘၣ်ဃးလၢပဝဲဒၣ်ရ့အံၤဒုး ဘၣ်ဃးလၢပထံကီၢ်အံၤမး ပကတဲလၢအဝဲကရင်ပြည်နယ်န့ၣ် အဝဲ BGF မး ပကတဲလၢ BGF တဲဝဲလၢ အဝဲ federal မး ကသူၣ်ထီၣ်လၢအဝဲ ကီၢ်ပယီၤဝ့ၤ အဝဲကီၢ်ကညီတဘ့ၣ် ကီၢ်သူလ့ၤတဘ့ၣ် ကဘၣ်မ့ၢ်ဝဲ federal လီၤ တဲဝဲဒၣ်. အဃိန့ၣ်လၢအဝဲတၢ်ကဘၣ်ပာ်ပနီၣ်ပှၤ ကဘၣ်ဟ့ၣ်ပှၤ self determination မး နီၢ်ကစၢ်တၢ်ပၢလီၤသး ကဘၣ်ဟ့ၣ်လီၤပှၤနီၢ်ကစၢ်တၢ်ပၢလီၤသးလီၤ တဲဝဲဒၣ်. အဃိန့ၣ် ဃ့ဝဲဒၣ် ဃ့ထီၣ်ဝဲလၢအဝဲ နကဘၣ်အိၣ်ဒီးနီၢ်ကစၢ်တၢ်ပၢလီၤသးလၢအဝဲကီၢ်တဘ့ၣ်အပူၤအံၤ ဒ်သိးလၢအဝဲ federal democracy အကီၢ်စၢဖှိၣ်အဖီလာ်အံၤန့ၣ် အဝဲတၢ်ကဘၣ်ပာ်ပနီၣ်ပှၤ အဃိန့ၣ် ဒ်သိးလၢပကနီၢ်ကစၢ်တၢ်ပၢလီၤသးအဂီၢ်န့ၣ်လီၤ. ကဲ, ပထံၣ်လၢကၠီတဲပၠးသု, ဃုထံၣ်လံနီၤ, ဃုထံၣ် ယဲၢ်ထံၣ်ဒံးလီၤဒီး ကဲ ဃုထံၣ်တထံၣ်မး, ဃုထံၣ်တထံၣ်ဟီဒ်န့ၣ် တဲဝဲဒၣ်ကဲလဲၣ်န့ၣ် တဲဝဲဒၣ်အဝဲဒၣ် ဘၣ်ဃးလၢအဝဲဒၣ် အဝဲဒၣ် တၢ်က ဆီတလဲထီၣ်က့ၤသးလၢအဝဲ BGF ဆူ အဝဲ KNA အဂီၢ်န့ၣ်မး တၢၣ်ပီၣ်အဝဲန့ၣ် နီၣ်ဂံၢ် 2 ထံၣ်အတၢ်ဂ့ၢ်မိၢ်ပှၢ်တခါက့ၤလီၤ. အဃိန့ၣ် တၢၣ်ပီၣ်သကိးဝဲဒီး အဝဲဒၣ်တၢ်ဘူၣ်တၢ်ဘါအခိၣ်နၢ်သ့ၣ်မတၤမး ဘၣ်ဃးလၢအခိၣ်နၢ်လၢအဒိၣ်ထီသ့ၣ်တဖၣ် တၢၣ်ပီၣ်သကိးဝဲ BGF နီၣ်ဂံၢ် 6 ထံၣ်ထံၣ်န့ၣ် အဝဲတဲဝဲလၢ ပကဆီတလဲထီၣ်သးလၢ BGF န့ၣ် လၢပကဆီတလဲထီၣ်သးလၢ အဝဲ Karen National Army ပကတဲလၢကညီဒီကလုာ် အဝဲသုးမုၢ်ဒိၣ်ကသ့ဧါန့ၣ် အဝဲန့ၣ် 6 ထံၣ်ထံၣ်နီၤ ပှၤဆှၢနုာ်ဝဲဒၣ်. ကဲ 7 ထံၣ်ထံၣ်န့ၣ်မတၤလဲၣ်, 7 ထံၣ်တထံၣ်ဟီဒ်န့ၣ် အဝဲ ပကတဲလၢ မ့ၢ် အ 7 ထံၣ်ထံၣ်အဝဲတၢ်တခါဃီလီၤ အဝဲတၢ်ဆှၢ ပကတဲလၢအဝဲသံကွၢ်ဝဲလၢအဝဲ ပှၤတၢ်ကဆီတလဲထီၣ်သးလၢအဝဲဒၣ် KNA အဂီၢ်န့ၣ် မ့ၢ်တၢ်ကတူၢ်လိာ်ဝဲက ပကတဲသံကွၢ်ဝဲဒၣ်လၢ community အဝဲ ပှၤတဝၢခိၣ်နၢ်သ့ၣ်တဖၣ်မး ပှၤတဝၢခိၣ်နၢ်သ့ၣ်တဖၣ်တူၢ်လိာ်ဝဲလီၤ. သုကဆီတလဲထီၣ်သးလၢ KNA န့ၣ် ပတူၢ်လိာ်သ့လီၤ. သံကွၢ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် သုကဆီတလဲထီၣ်သးလၢ KNA န့ၣ် ပတူၢ်လိာ်သ့လီၤ. ပှၤညိၣ်ထီၣ်ကံညိၣ်ထီၣ်ခီၣ် ကယၢ်ပာ်ပျီ ပှၤကညီကမျၢၢ်တူၢ်လိာ်သ့ သီခါ သီဘူၣ်သီခါ တၢ်ဘူၣ်တၢ်ဘါခိၣ်နၢ်ဒီးတူၢ်လိာ်သ့လီၤ တဲဒၣ်. အဃိန့ၣ် ကၠီတဲသု အဝဲတၢ်ကဆီတလဲထီၣ်သးလၢအဝဲဒၣ်တၢ်တၢၣ်ပီၣ်သကိးဝဲလၢအဝဲတၢ်ကကဲထီၣ်သးလၢ KNA အဂီၢ်န့ၣ် ပှၤတူၢ်လိာ်ဝဲသ့ခဲလၢာ်လီၤ. နာ်က့ တၢ်ဆှၢနုာ်ခဲလၢာ်ခဲဆ့အိၣ်နွံထံၣ်န့ၣ်ခီဒ်န့ၣ် ပှၤဟံးဝဲအရ့သၢထံၣ်လီၤမး. ပှၤဟံးဝဲအရ့သၢထံၣ်န့ၣ် ကၠီတဲပၠးသု ဟံးအရ့သၢထံၣ်န့ၣ် မတၤလဲၣ်န့ၣ် အဝဲဒၣ် ဟံးတၢတထံၣ်န့ၣ် တဲဝဲဒၣ် ပတူၢ်လိာ်သ့ဂ့ၤဂ့ၤလီၤ. လၢအဝဲဟံးဃာ်လၢအဝဲ BGF ကဆီတလဲထီၣ်က့ၤအသးဆူ KNA န့ၣ် ပတူၢ်လိာ်သ့လီၤတၢ်န့ၣ် အဝဲပှၤဟံးန့ၢ်ဝဲအရ့တၢ်ခါန့ၣ်တထံၣ် အဝဲဒၣ် ခံထံၣ်တထံၣ်အံၤန့ၣ် တဲဝဲပအၢၣ်လီၤပသး အဝဲပသးလီၤပလိာ်မး ပကတဲလၢသးလီၤပလိာ်ဝဲလၢ အဝဲအၢၣ်လီၤသးအိၣ်နီၢ်ကၠိၣ်ဒံးဘၣ်နီၤ ပကတဲလၢသးလီၤပလိာ်ဒ်လီၤ. အခီပညီန့ၣ် ပသးလီၤပလိာ်လၢအဝဲဒၣ် ပတခွဲးထွဲးလၢကီၢ်ပယီၤဘၣ် တဲဝဲဒၣ်နီၤ. အဝဲန့ၣ်ထီဒါလိာ်သးဒီး KTLA တၢ်ကွၢ်စိလံနီၤ အဝဲန့ၣ် KTLA သ့ၣ်တဖၣ်သုတၢ်ကွၢ်စိန့ၣ် သုကဘၣ်စံယိ BGF သ့ၣ် အဝဲ KNA သ့ၣ်တဖၣ်မ့ၢ်န့ၢ်ဘၣ်လီၤ. အဝဲသုတၢ် အဝဲကျဲကဘိးကဲ မ့တမ့ၢ်ဘၣ်ဒီးကျဲတဘိးဘၣ်တညီဘၣ်. ဘၣ်မတၤလဲၣ် ကၠီကတဲတၢ်ဆိကဒါထံၣ်ဒီး သၢထံၣ်ထံၣ်အီၤဒ်န့ၣ် တဲဝဲဒၣ်ကဲလဲၣ်န့ၣ် အဝဲ သးလီၤပလိာ်လၢအဝဲဒၣ်ကမၤတၢ်ဘါသကိးယွၤမး. အဃိန့ၣ် ဃ့ဘါထုကဖၣ်လၢယွၤဒ်သိးလၢအဝဲကဃ့ဘါထုကဖၣ်သကိးတၢ်လၢအဝဲ လၢယွၤ ကဆိၣ်ဂ့ၤဆိၣ်ဝါကဟ့ၣ်သကိးန့ၣ် ကဘါသကိးတၢ်မးနီၤ. သၢထံၣ်န့ၣ် ဟံးဝဲရ့ အဝဲတၢ်ဆှၢနုာ်နွံထံၣ်န့ၣ် အဝဲပှၤဟံးန့ၢ်ရ့သၢထံၣ်လီၤကၠီတဲ. အရ့သၢထံၣ်အီၤဒ်န့ၣ် ပကတဲလၢအဝဲတထံၣ်အီၤန့ၣ် အဝဲဆီတလဲသးလၢ KNA BGF ဆီတလဲသးလၢ KNA န့ၣ် ပှၤတူၢ်လိာ်ဝဲလံ. ဒီးအဝဲဒၣ် အဝဲပှၤအၢၣ်လီၤ အဝဲပကတဲလၢတူၢ်လိာ်သးလီၤပလိာ်မး ပကတဲလၢသးလီၤပလိာ်လီၤနီၤ. အိၣ်ဖှိၣ်ဝဲဒၣ်လၢကမျၢၢ်သ့ၣ်တဖၣ်အကျါ တၢ်ဘူၣ်တၢ်ဘါခိၣ်နၢ်အကျါခဲလၢာ်န့ၣ် ပှၤတူၢ်လိာ်ဝဲသးလီၤပလိာ်. ဒီးလၢအဝဲဒၣ် ကခွဲးထွဲးလၢကီၢ်ပယီၤပူၤဘၣ်န့ၣ် သးလီၤပလိာ်ဝဲယံၤလီၤ. ပတခွဲးထွဲးလၢကီၢ်ပယီၤပူၤဘၣ်, ပကအိၣ်ဒီးပယီၤလီၤ. အဃိန့ၣ် ပကအိၣ်ဒီးပယီၤလၢကီၢ်ပယီၤတဘ့ၣ်ပူၤ ပကအိၣ်သကိးအီၣ်သကိးလီၤ. အခီပညီန့ၣ် အဝဲပတခွဲးထွဲးဘၣ်နီၤ. အသၢထံၣ်ထံၣ်အီၤဒ်န့ၣ် ကဘူၣ်သကိးဘါသကိးယွၤ ဃ့ဘါထုကဖၣ်တၢ်လၢယွၤ ဃ့ထီၣ်တၢ်လၢယွၤ ဒ်သိးလၢယွၤကမၤစၢၤပှၤ ဒ်သိးလၢပကန့ၢ်က့ၤတၢ်သဘျ့ ဒ်သိးလၢပကန့ၢ်က့ၤတၢ်ထဲသိးတုၤသိးလၢကီၢ်ပယီၤတဘ့ၣ်ပူၤအံၤ သးဘူၣ်သီခါသ့ၣ်မနုၤ ကဘူၣ်ထူဘါယွၤ ဃ့ဘါထုကဖၣ်သးကမဲာ်ဝဲဒၣ်န့ၣ်လီၤ. တၢ်သၢထံၣ်လီၤနီၤ. သၢထံၣ်ထံၣ်န့ၣ် အိၣ်ပှဲၤန့ၣ်လီၤ ကၠီတဲသၢထံၣ်လီၤ. ပှၤတူၢ်လိာ်သၢထံၣ်န့ၣ် ကဲ KTLA နဆိကမိၣ်ယဲလဲၣ်. နဆိကမိၣ်လၢနကခွဲးထွဲးန့ၣ် အဝဲဒၣ်နပှၤကလုာ်သ့ၣ်တဖၣ် အဝဲတမိၣ်သးခွဲးထွဲးဒီး အဝဲန့ၣ်နကဘၣ်လီၤလီၤဘ့ၣ် နကဘၣ်ဃုစံယိတပှၢ်လီၤ လၢနပှၤကလုာ်သ့ၣ်တဖၣ်န့ၣ် KTLA နီၤ တၢ်မၤအါပၠးဒီး ဒီးနဟီၣ်ကဝီၤတအိၣ်အါပၠး ဒီးကဝၢ်လီၤဒီးအိၣ်လီၢ်ကျဲတအိၣ်နီတကၠိၢ် လီၢ်ကျဲအိၣ်ကနဲကီၢ်သူလ့ၤ ကီၢ်သူလ့ၤ အဝဲ KNLA လဲၤလဲၤ အဝဲ ကီၢ်ရ့ၣ်နွံဘ့ၣ်အံၤန့ၣ် သုးက့နွံဘ့ၣ်န့ၣ် အဝဲတၢ်ကီလၢ အဝဲ KTLA အဂီၢ်န့ၣ် KTLA အဂီၢ်ဆိကမိၣ်လၢ ကခွဲးထွဲးဒီး အပှၤကလုာ်သ့ၣ်တဖၣ်ဒီးတူၢ်လိာ်တသ့, အဝဲပှၤကလုာ်သ့ၣ်တဖၣ်တခွဲးထွဲးဒီးပယီၤသးတိာ်ဘၣ် ကအိၣ်လၢကီၢ်ပယီၤပူၤလီၤ. အဃိန့ၣ် လၢ BGF ခီဒီး ကခီတလဲသးလၢ ကစၢ်သုးလၢတူၢ်လိာ်ဝဲမး, နပှၤကလုာ်သ့ၣ်တဖၣ်အံၤန့ၣ် လၢသဝီသ့ၣ်တဖၣ်အံၤ, လူသဝီသ့ၣ်တဖၣ်အံၤနီၤ. အဝဲန့ၣ် ကၠီတဲသု, ကၠီတဲသု, ဘၣ်မနုၤအဃိလဲၣ်န့ၣ် အဝဲ တ တၢ်လၢအဝဲ federal န့ၣ် အကျဲဘူးဒိၣ်တစဲးကၠီတဲအဃိန့ၣ် federal အီၤဒ် န့ၢ်ညီဒိၣ်ဒီးပတုၤကီၢ် နာ်က့ပှၤဆီၣ်ထွဲကိးဂၤဒဲးလီၤ န့ၢ်ညီဒိၣ်မး, အန့ၢ်ဝဲလဲၤ လၢယပၢ်ကိၤလံဒီး သုးခိၣ်နၢၤဒါတဲဝဲ ယပၢ်ကိၤလံနမၤလၢ နပၢ်ကိၤန့ၣ် တကဲထီၣ်နီတဘျီဒံးဘၣ်မး, အဃိန့ၣ် ပယီၤလံၣ်ပယီၤလီကိၤန့ၣ် ယပၢ်ကိၤန့ၣ် သုးခိၣ်နၢၤဒါတဲ ယပၢ်ကိၤမၤဃဲၤဃဲၤလံ မဲာ်တလီထး မဲာ်တဝ့ထး သူမှဲထး မတၤဒုထး ပှၤမၤလၢဘၣ်န့ၣ် အဝဲ federal ကီၢ်စၢဖှိၣ်ကန့ၢ်ဂီၢ်တအိၣ်နီတမံၤဘၣ် သုထံၣ်ဘၣ် အဝဲ federal လၢအမ့ၢ်တီအိၣ်နီတဘျီဘၣ်အဃိန့ၣ် ဆိကမိၣ်လၢ federal န့ၣ် အတဂ့ၤတဝါဘၣ် တၢ်ခွဲးတၢ်ယာ်တအိၣ်ဘၣ် ကဘၣ်ကဲပယီၤကုၢ်တနီၤနီၤထံၣ်ဝဲကဲန့ၣ်လီၤ. တမ့ၢ်ဒ်ထဲန့ၣ်ညါဘၣ် ကၠီတဲသုတဘၣ်ကိၢ်တဂ့ၤ. အဃိန့ၣ် မ့မ့ၢ်လၢ federal မ့ၢ်တီန့ၣ်တဲနၤ အဝဲ နမ့ၢ်အဲၣ်ပှၤကလုာ်ကဲသး နဒုးတၢ်ဆၢကတီၢ်ခဲခဲန့ၣ် ခါဆူညါန့ၣ် နကလဲၤထီၣ်လဲၤထီ နကဒိၣ်ထီၣ်ထီထီၣ်န့ၣ် ထံဆးလီၤတံၢ်လံ. အဃိန့ၣ် federal မး နပှၤကလုာ်သ့ၣ်တဖၣ်အံၤန့ၣ် လၢထံလီၢ်ကီၢ်ပူၤသ့ၣ်တဖၣ်ကွၢ်လၢ်တၢ်လၢ federal လီၤ. ဘၣ်မနုၤအဃိလဲၣ် နၢ်ပၢၢ်လၢ federal လီၤ. အခီပညီန့ၣ် အတအဲၣ်ဒိးခွဲးထွဲးလၢကီၢ်ပယီၤပူၤဘၣ်မး. ခဲအဝဲဒၣ် ကၠီကရှဲပၠးတစဲးဖိ ဘၣ်မနုၤအဃိလဲၣ် ပပှၤအဝဲလၢ သ့ဘၣ်လၢခိၣ်ဒိၣ်ထီသ့ၣ်တဖၣ်ဒီး သ့ၣ်ညါဝဲလံလၢမုၢ်ဆ့ၣ်မုၢ်ဂီၤ ကဲသိးကၠီကၠီကီၢ်သူလ့ၤအဖှဲး ကွၢ်ကျီၢ်ကွၢ်ပနၢ်သ့ၣ်တဖၣ်အဖှဲးလၢဒူသဝီသ့ၣ်တဖၣ်အံၤန့ၣ် တနၢ်ပၢၢ်ကိးဂၤဒဲးဘၣ်အဃိန့ၣ် ကၠီကတဲပၠး လီၤဆီလိာ်သးယဲလဲၣ် ထံသဘျ့ ကဲပကမၤန့ၢ်ထံသဘျ့ကီၢ်သဘျ့ ဒီးပကအိၣ်လၢကီၢ်စၢဖှိၣ်နီၤ ကီၢ်စၢဖှိၣ်န့ၣ် ကိးလၢ federal မး ပယီၤကိးလၢ ပြည်ထောင်စု နီၤ ကဲ ပတဲပၠးလၢပယီၤတစဲး ပြည်ထောင်စု နီၤ ကၠီတဲသုသ့ၣ်ညါမ့ၢ် ပြည်ထောင်စု အခီပညီန့ၣ် ခဲလၢာ်န့ၣ် ကအိၣ်လၢကီၢ်ပယီၤ ပြည်ထောင်စု ကီၢ်လၢပှၤကညီကိး ကိးလၢကီၢ်စၢဖှိၣ် လၢအဲကလံးကိး ကိးလၢ federal နီၤ federal အခီပညီန့ၣ် အဝဲတခါဃီလီၤ ပြည်ထောင်စု federal ကီၢ်စၢဖှိၣ် အဝဲန့ၣ်တခါဃီလီၤ ကၠီတဲသုနီၤ ပှၤကွၢ်ကျီၢ်ဖိကွၢ်ပနၢ်ဖိ ကဲသိးကၠီကၠီကီၢ်သူလ့ၤသ့ၣ်တဖၣ်နီၤ ကဲ လၢဝဲဒၣ် ကဲဒၣ်မ့ၢ်ကဲန့ၣ် အဝဲလၢ အဝဲတခါမး လၢကီၢ်သဘျ့တခါမး ပကိးလၢကီၢ်သဘျ့နီၤ ကီၢ်သဘျ့ ကီၢ်သဘျ့ကီၢ်ခွဲးထွဲး ကစၢ်ကီၢ်မးနီၤ ပကကိးလၢအဝဲ တနီၤနီၤကိးလၢ independence မး အိၣ်လၢကစၢ်ကျိာ်လၢကစၢ်ကီၢ်မးနီၤ အခီပညီန့ၣ်ခွဲးထွဲးမးနီၤ အဝဲဒၣ်ဝဲန့ၣ် ပယီၤကိးဝဲလဲၣ် ခွဲးထွဲးနီၤ ဝဲန့ၣ်တပြည်ထောင်စုဘၣ် ဝဲန့ၣ် ကရင်နိုင်ငံတော် ပျၢ်ဝဲန့ၣ် ကရင်နိုင်ငံတော် လၢနသ့ၣ်ညါတၢ်လီၤဝဲမ့ၢ်ယၤန့ၣ် ကၠီဒီးတဲပၠးသု လီၤဆီလိာ်သး မ့မ့ၢ်လၢ အဝဲပကတဲလၢ ပြည်ထောင်စု ဟီဒ်န့ၣ် federal ဟီဒ်န့ၣ် ကီၢ်စၢဖှိၣ်သုကဘၣ်အိၣ်တပူၤဃီ အီၣ်တပူၤဃီဒီး ပယီၤဒီး တိုင်းရင်းသား ကလုာ်ဒူၣ်ဖိခဲလၢာ်ခဲပျီန့ၣ် အိၣ်သကိးအီၣ်သကိး တပူၤဃီကီၢ်တဘ့ၣ်ဃီန့ၣ် ပကိးလၢအဝဲ federal ပြည်ထောင်စု နီၤ ကၠီတဲနီၤ ဝဲန့ၣ် အဝဲဒၣ် ပြည်ထောင်စု ဝဲန့ၣ် ကဲလၢ KTLA ခီတဲဝဲကဲလဲၣ် သးအဲၣ်ဒိးမၤလၢ အဝဲကီၢ်သဘျ့မး ကီၢ်သဘျ့ ပှၤကညီကီၢ်ကဲကဲ KTLA တဲဝဲကဲန့ၣ် ကၠီတဲကဲန့ၣ်ဟီ တနီၤနီၤဒ်န့ၣ် ပှၤနၢ်ကျိၤပၠးမိၣ်သးကဲကဒါလၢ KTLA အသုးအိၣ်ဒီးလူၢ်ဒီး တနီၤနီၤဒ်န့ၣ် ကနၣ်မိၣ်သးလၢလီၢ်ကီၢ်လၢ အကစၢ်ထံသဘျ့ကီၢ်သဘျ့ဒီး ကဲ တၢ်လၢအဝဲဒၣ် independence ခီဒ်န့ၣ် နကဃ့ထီၣ်ခီဒ်န့ၣ် အခီပညီန့ၣ် နမ့ၢ်နဃ့ထီၣ်မ့ၢ် အဝဲနမ့ၢ်န့ၢ်နကစၢ် independence ခီဒ်န့ၣ် အခီပညီန့ၣ် ကီၢ်ဒီတဘ့ၣ်ကျၢၤအံၤန့ၣ်လၢအဝဲ ပှၤကညီကီၢ်န့ၣ် ပှၤကိးဝဲကီၢ်လါ ကီၢ်သူလ့ၤကီၢ်တဖျၢၣ်ခီဒ်န့ၣ် အခီပညီန့ၣ် ဝဲန့ၣ်ဝဲဒၣ် ဘၣ်ဃးလၢတၢ်ဖံးတၢ်မၤမ့ၢ်ဂ့ၤ, ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤ, ဘၣ်ဃးလၢအဝဲသဲစးဒိၣ်စိမ့ၢ်ဂ့ၤ, ဘၣ်ဃးလၢထံဂုၤကီၢ်ဂၤတၢ်ဆဲးကျိးမ့ၢ်ဂ့ၤ, ဘၣ်ဃးခဲလၢာ်န့ၣ် အိၣ်ဝဲခဲလၢာ်လၢကီၢ်သူလ့ၤကီၢ်ကညီတဘ့ၣ်န့ၣ် အပူၤမူဒါခဲလၢာ်န့ၣ် အဝဲန့ၣ် ဘၣ်ဃးလၢထုးထီၣ်ကျိၣ်စ့လၢကစၢ်ကျိၣ်စ့ဂ့ၤဒီး ထုးထီၣ်စ့ပှၤကညီသၢ စ့ဒီးစ့လၢပှၤကညီ ကိးမံၤဒဲး ဘၣ်ဃးလၢမီၢ်သီ ပကကိးလၢအဝဲသံတမန် အဝဲသံရုံးသ့ၣ်မနုၤ ဘၣ်ဟးဆီလီၤလၢ အဝဲထံကီၢ်ဟီၣ်ခိၣ်ချၢအဘ့ၣ်ပှဲၤဆံလဲၣ်န့ၣ် ဟးဆီလီၤစီၤဝါဝါလၢမၤသကိးတၢ်ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲန့ၣ်လၢပှၤကညီကီၢ်ပျၢ် ကဲခဲလၢာ်ခဲပျီန့ၣ်မတၤလဲၣ် အဝဲဒၣ်လၢပှၤကညီကျိာ်လဲၣ်လဲၣ် လ့ၤလဲၣ်ဒီးလၢပှၤကညီကျိာ် လၢအဝဲ ပကတဲဘၣ်ဃးလၢ ရူလၢတ့လၢမတၤလဲၣ် ခဲလၢာ်ခဲပျီလၢပှၤကညီကျိာ်ခဲလၢာ် အပှၤကညီကီၢ်ဒီး မၤပှၤကညီကီၢ်ဒီး ဘၣ်မၤကဲန့ၣ်ဝဲ အဝဲန့ၣ် အဝဲန့ၣ် KTLA ခီတၢ်ကွၢ်ကၠိကဲန့ၣ်မး အဃိန့ၣ်က့န့ၣ် ကၠီတဲသုတၢ်ကွၢ်ကၠိန့ၣ် ဖးဂ့ၤညါ ပှၤလီၢ်ကီၢ်ဝဲကိးဂၤဒဲး နသုကိးဂၤဒဲး မိၣ်သးကဲထီၣ် KTLA သုးဒီဒူၣ်မ့ၢ်ယၤအံၤ သုမ့ၢ်နၢ်ဟူပိၢ်ကဲန့ၣ် ယမၤ KTLA သုးသု ပှၤကမၤလၢကီၢ်သဘျ့သု ကညိၣ်ကံညိၣ်ခီကယၤပၤ နာ်သက့ခီန့ၣ် ကၠီတဲ ဂုာ်ကျဲးစၢး ကီၢ်သူလ့ၤစးထီၣ်ဒုးပၢဆှၢတၢ်နံၣ်လါပှဲၤန့ၣ် အဝဲဒၣ် ပယီၤဟီဒ်န့ၣ် တအဲၣ်ဒိးဟ့ၣ်ဝဲလၢကဘၣ်ခွဲးထွဲးဘၣ်မး ပယီၤဂ့ၤ ပကတဲလၢကီၢ်ပယီၤ အဝဲ ကီၢ်ပယီၤ အဝဲပဒိၣ်အံၤန့ၣ် တဟ့ၣ်ကီၢ်သူလ့ၤဖိလၢကခွဲးထွဲးအဂီၢ်ဘၣ်အဃိန့ၣ် ခွဲးထွဲးတအဲၣ်ဝဲဘၣ်. ဒီးပဒုးမ့ၢ်နၢၤလၢပဒုးပယါစၢၤထုးလၢပလိၣ်ခွဲးထွဲးနီၤ ယပၢကီၢ်ပယီၤဒီတဘ့ၣ်သ့ၣ်ဝံၤလီၤ လၢပမၤတနၢၤတဝၢ်က့ၤဘၣ်. အဃိန့ၣ် ပကခွဲးထွဲးဒီးအဝဲ ပကဒုးဒီးပဒုးတနၢၤက့ၤဘၣ် လၢပပှၤသ့ၣ်တဖၣ်ဒီးတဖိကဲထီၣ်လၢပယီၤပှၤဒီဒူၣ်ဒီး န BGF တရဲပယီၤပှၤဒီး ကၠီတဲ မ့ၢ်ယၤ အဃိန့ၣ် ကဘၣ်ကဲထီၣ် ခဲခါန့ၣ် ကဘၣ်ကဲထီၣ်အီၣ်လၢကစၢ်အီၣ်လၢကစၢ်န့ၣ်မး ကဲဝဲတသးတတိၤဒီး ပှၤကသုးခိၣ် အဝဲစီၤတံၤဝဲသုးခိၣ်စီၤတဲ ပှၤတဲတၢ် ပှၤစိာ်ဆွဲပှၤ ပှၤတဲအၢတဲသီပှၤလီၤ ပတခွဲးထွဲးဘၣ် ပတတဘ့ၣ်ဘၣ် မတၤဒ်လဲၣ် ပတခီတလဲထီၣ်သးလၢဝဲ အဝဲ KNA ဘၣ် ပယီၤသုးခိၣ် အဝဲ စီၤတံၤဝဲတဲပၠးကဲန့ၣ် သုမိၣ်သးလဲၤကးလီၤတံၢ်လၢစီၤတံၤဝဲန့ၣ် ပှၤထီၣ် တၢ်အိၣ်ဖှိၣ်ဒီး အဝဲအိၣ်န့ၣ်လီၤ တၢ်ဂ့ၢ်မိၢ်ပှၢ်ဒီးလီၤတိၢ်လီၤဆီတအိၣ်ဘၣ် အိၣ်ဝဲပှၤသ့ၣ်ညါကွၢ်ဒီး အဝဲတခါလၢ ကဘူၣ်ထီၣ်ဘါထီၣ်ဃ့ဘါထုကဖၣ်တၢ် အဝဲသကိးတၢ် သီခါကဟဲ အဝဲတပူညါယၤ ဘၣ်လၢအဂၤလၢကထိညါသၢ မ့ၢ်ဝံၤလီၤဒ်ဒီး ဘၣ်ဃးလၢ အၢၣ်လီၤဝဲလၢပတခွဲထွက်ဘၣ်, ဒီးလၢပကဲထီၣ်သးလၢ KNA ခါဒ်ပတူၢ်လိာ်သ့, မ့မ့ၢ်လၢကဲထီၣ်သးလၢ အဝဲ KNA ခါတူၢ်လိာ်သ့လီၤ. အဃိန့ၣ် ကၠီတဲသ့ တညီဘၣ် ကၠီတဲ KTLA အဝဲသ့ၣ်တၢ်ကွၢ်ကၠိန့ၣ် တညီဘၣ် နာ်က့န့ၣ် အဝဲတဲတသ့က့ဘၣ်, နာ်က့သုမၤကသ့ထဲလဲၣ် သုမၤကဘၣ်ထဲလဲၣ်, နာ်က့သုကဘၣ်စံယိဝဲဒၣ် သုကမျၢၢ်သ့ၣ်တဖၣ်အံၤလၢဂ့ၤကတၢၢ်လီၤ ကၠီတဲ သုပှၤကလုာ်ပှၤကညီသ့ၣ်တဖၣ် သုကဘၣ်စံယိလၢန့ၢ်ကတၢၢ်လီၤ. ဒီးသုပှၤကလုာ်ဖီၣ်စုကဝဲၤသ့ၣ်တဖၣ်အံၤန့ၣ် အိၣ်တဂၤတပူၤတဂၤတပူၤ, အအံၤ KNA နာ်က့ မ့ၢ်ခွဲထွက်ထီၣ်က့ၤလၢ မ့ၢ်ကဲထီၣ်ပျီဆီတလဲထီၣ်က့ၤအမံၤလၢ KNA နာ်က့ အဝဲကအိၣ်လၢ KNU တၢ်ပၢတၢ်ဆှၢဖီလာ်တမ့ၢ်ဘၣ်, တအိၣ်လၢ KNU တၢ်ပၢတၢ်ဆှၢဖီလာ်ဘၣ် ကၠီတဲ ဘၣ်မနုၤအဃိလဲၣ် ပကွၢ်လၢပှၤတအိၣ်လၢ KNU တၢ်ပၢတၢ်ဆှၢဖီလာ်ဘၣ်န့ၣ် အိၣ်ဝဲမတၤလဲၣ်န့ၣ် ခဲခဲန့ၣ် အိၣ်ဝဲ KNA တဖု မ့ၢ်ခွဲထွက်နာ်က့ တအိၣ်လၢ KNU တၢ်ပၢတၢ်ဆှၢဖီလာ်ဘၣ်. အဲၣ်ဒိးမၤလၢကစၢ် အီၣ်လၢကစၢ် မိၣ်သးပီလၢပယီၤ မိၣ်သးအီၣ်လၢပယီၤ မိၣ်သးတဘျံး မိၣ်သးခးကဒါကစၢ်ပှၤကလုာ်ဂၤ အဝဲအကစၢ်ဒၣ်ဝဲ အဝဲအတၢ်ဆိကမိၣ်မၤဝဲဒီး တအိၣ်လၢ KNU ပျံၤဖီလာ်ဒီး နဟံးတၢ်ကမၣ်သ့နီတမံၤဘၣ်. ကဲ PC မး PC နာ်က့ တအိၣ်လၢ KNU ဖီလာ်ဘၣ် PC နာ်က့ မၤလၢကစၢ်ကျိာ်ပျီ ခးယၤတဂ့ၤနီၤ ခးယၤတဂ့ၤနီၤ နမ့ၢ်ခးယၤန့ၣ် အဝဲယစံၣ်တဘၣ်နီတမံၤဘၣ် နမ့ၢ်ကိးတၢ်အိၣ်ဖှိၣ်လၢန့ၣ်ဖံဒီး အယကတဖိလဲၤစံၣ်တပျီလီၤ PC တပျီမၤယဲလီၤ. အိၣ်လၢကစၢ်တအိၣ်လၢ KNU တၢ်ပၢတၢ်ဆှၢဖီလာ်ဘၣ်. ကဲ DKBA DKBA ဖုစတံမး DKBA ဖုစတံနာ်က့ မၤဝဲလဲၣ် အဝဲတအိၣ်လၢ KNU တၢ်ပၢတၢ်ဆှၢလၢဖီလာ်ဘၣ် အိၣ်လၢကစၢ်ကျိာ်လီၤ. ပဘၣ်တၢ်သၢဖုမ့ၢ်ခွဲထွက်နာ်က့န့ၣ် အိၣ်လၢကစၢ်ကျိာ်လဲၤလဲၤလီၤ လွံၢ်ဖုဧါ ဒီး KTLA တဖု KTLA နာ်က့န့ၣ် အိၣ်လၢကစၢ်ကျိာ်ယလီၤ. ကဲလၢ DKBA တဲအါပှၤ နမ့ၢ်မၤတၢ်ဃုထၢဒ် ပကမၤစၢၤနၤသု နာ်က့တၢ်မုာ်တၢ်ခုၣ်ဘၣ်အိၣ်ပှၤတၢ်မ့ၢ်အိၣ်ဆူၣ်ဆူၣ်မး ပမၤစၢၤနၤကသ့သုကဲန့ၣ် ပှၤ အဝဲ DKBA နာ်က့အိၣ်လၢကစၢ်ကျိာ်လီၤနီၤ. ကဲ KTLA မး KTLA ခီ federal မ့ၢ်တီန့ၣ် သုတထံၣ်ဘၣ် federal မ့ၢ်တီနီတဘျီဘၣ်အဃိန့ၣ် တနီၤနီၤ ပှၤမ့ၢ်တဲအီၤလၢ federal မ့ၢ်တီနာ်က့ တူၢ်လိာ်ဝဲတသ့ဘၣ်နီၤ. ပှၤဆိကမိၣ်လၢ အဝဲနးတချုးဆိကမိၣ်လၢပယီၤကမၤနီၣ်အီၣ်ဃီလၢတၢ်လၢအပူၤကွံာ်လၢတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်အံၤန့ၣ် ဆိအတၢ်ခိၣ်နူာ်န့ၣ် အိၣ်သံထီ ပှၤယါလီၤဝဲဒၣ်ထးဖဲန့ၣ်န့ၣ် အိၣ်တ့ၢ်လၢခိၣ်နူာ်ယဲၢ်လီၤမး လၢဒိၣ်ထီၣ်တပျၢ်တၢ်လၢဒိၣ်ထီၣ်ဒီးဘၣ်စံၣ်ဘၣ်ဟးလဲၤလဲၤယဲၢ် တၢ်မ့ၢ်ကွၢ်ဟီဒ်န့ၣ် အဃိန့ၣ် တၢ်ဆိကမိၣ်ဆိကမးန့ၣ် အိၣ်ဝဲယဲၢ်န့ၣ်မး အဃိန့ၣ် ပှၤယါတပယီၤယါတၢ်အံၤလီၤန့ၣ် အခိၣ် အဝဲခိၣ်သၣ်ဃံလဲၤထးန့ၣ်ပျၢ် သးမိၢ်ဂၤပှၤကိးကဲလဲၣ် တဖိယါလၢထၢထၢ အသ့ဂၤသးမိၢ်စွဲပျီန့ၣ် ထၢဂၤ ခိၣ်နူာ်န့ၣ် ဆိကမိၣ်အါပှၤမ့ၢ်အိၣ်လၢကီၢ်ပယီၤပူၤ ပြည်ထောင်စု federal ပသံလီၤ ပကသံလီၤ ပလဲၤထီၣ်လဲၤထီတသ့ဘၣ် မ့ၢ်ဘၣ်ယတဲ တမ့ၢ်ဘၣ် သုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. ခီဖျိလၢအဝဲ သုးမီၤစိရိၤပီတပၢတၢ်အံၤန့ၣ် ပှၤတၢ်ခွဲးတၢ်ယာ်တအိၣ်နီတဃိ ပယီၤဖိနာ်က့ ကပျုၢ်ဂဲၤစးလီၤထံၣ်ဧါ. အဃိန့ၣ် တၢ်သဘျ့ထံကီၢ်မ့ၢ်အိၣ်တၢ်ဒီးတၢ်သဘျ့ကိးဂၤဒဲးဘျီန့ၣ် ပမ့ၢ်ကလုာ်ဖးဒိၣ်တဖုန့ၣ် နဘၣ်ကိၢ်ဘၣ်ဂီၤမတၤဒုးအိၣ်လဲၣ် ကၠီတဲသု. နမ့ၢ်ဂုာ်ကျဲးစၢး နမ့ၢ်မၤတပှၢ်တၢၢ် အဝဲနလီၢ်ကီလၢနပှၤကလုာ်ကလဲၤလၢညါဂီၢ် နဂုာ်ကျဲးစၢးန့ၣ်လီၤ. ဘၣ်တဘၣ်နတလိၣ်ခွဲးထွဲးနီတမံၤ နပၢကဒါကီၢ်ပယီၤဒီတဘ့ၣ်န့ၣ် ကၠီတဲနီၤ. ဘၣ်ကိၢ်ဘၣ်ဂီၤမတၤလဲၣ် ကၠီတဲ ကၠီတဲပၠးသု. ဘၣ်တဲတနီၤနီၤ နမ့ၢ်တဲပၠးကဲန့ၣ်ပၠး KTLA အပှၤသ့ၣ်တဖၣ်အံၤ ကနၣ်ပၠးပှၢ်ကနၣ်ဝဲ အဝဲတမ့ၢ်မုာ်ဒိၣ်ဒိၣ်ဘၣ်ဒီး ဆိကမိၣ်လၢကမၤထံသဘျ့ကီၢ်သဘျ့ ကမၤထံသဘျ့ကီၢ်သဘျ့န့ၣ် ပှၤကမၤဝဲသးကိးဂၤဒဲးလဲၣ် ပှၤမၤတညီဘၣ်အဃိန့ၣ် အဝဲဒီးထံဂုၤကီၢ်ဂၤနာ်က့ တဆီၣ်ထွဲဒိၣ်ဒိၣ်က့ဘၣ် မ့ၢ်တၢ်ကီတၢ်ကီတက့ၢ်. အဃိန့ၣ် ကနၣ်ပယီၤဟီ လူၤခးပံာ်ပၢၤဝဲ လူၤမၤတံာ်တာ်ဒ်သိးလၢပတန့ၢ်တၢ်ခွဲးတၢ်ယာ်ဘၣ်န့ၣ် ခဲန့ၣ် ပှၤမၤထံသဘျ့ကီၢ်သဘျ့ ပကမၤလၢအဝဲဒၣ် federal န့ၣ် လၢတၢ်မ့ၢ်တၢ်တီလၢကန့ၢ်တၢ်ခွဲးတၢ်ယာ်န့ၣ် နာ်က့ကၠီတဲသ့ federal ဖဲက federal နာ်က့ ပတကွၢ်လိ federal လၢအဝဲထံဂုၤကီၢ်ဂၤဘၣ်. ပဝဲပကီၢ်သူလ့ၤဒီး federal နာ်က့ဒီး ပသုးဒီးပကစၢ်ကွၢ်ထွဲလီၤ. မၤတလိၣ်လၢအဝဲဒၣ် အဝဲလီၢ်ခၢၣ်သး federal ပဒိၣ်အကွၢ်ထွဲပသုးဘၣ်. ပဝဲပသုးဒီးပကစၢ်ကွၢ် ကီၢ်သူလ့ၤသုး ကီၢ်သူလ့ၤကစၢ်ဒုးအီၣ်မ့ၤလီၤ. ပကစၢ်ကွၢ်ထွဲလီၤ. ပဟီၣ်ကဝီၤလၢပပၢဆှၢသ့ၣ်တဖၣ်အံၤ ပကစၢ်ကကွၢ်ထွဲပကစၢ်ဒီသဒၢလီၤ. ပတဟံးန့ၢ်လါလဲလၢပယီၤအိၣ်ဘၣ်. ပတဟံးလါလဲလၢလီၢ်ခၢၣ်သးအကီၢ်စၢဖှိၣ်ပဒိၣ်အိၣ်ဘၣ် ပတဲလၢပန့ၣ် ပယီၤဖိနာ်က့န့ၣ် တုၤပမ့ၢ်န့ၢ် federal တၢ်သဘျ့လၢကီၢ်စၢဖှိၣ်လီၤဒ်န့ၣ် ပယီၤဖိနာ်က့ ကဘၣ်မၤလၢကစၢ်ကျိာ်တၢ်ဝဲန့ၣ် ကဘၣ်ဂုာ်ကျဲးစၢး အဝဲဒၣ် အကစၢ်ကၠိကစၢ်ကၠီအဝဲကစၢ်ကဘၣ်ကွၢ်ထွဲကဘၣ်မၤဝဲ ကကဲန့ၣ်ဒ်ပသူဆိဝဲယပယီၤကျိာ်မး နာ်က့ခါဆူညါဒီး သုသ့ၣ်ညါတဲလီၤ ပသူကျိာ်တခါလၢပကသူအီၤလၢတၢ်ဖံးတၢ်မၤအဂီၢ်လီၤ. အခီပညီပယီၤကျိာ်ဒီး တမ့ၢ်ပကစၢ်ကျိာ်ဘၣ်. အဃိန့ၣ် ပကဘၣ်သူအီၤလၢအင်္ဂလိပ်ကျိာ် နာ်က့တမ့ၢ်ပကစၢ်ကျိာ်ဘၣ်. ပသူအီၤဒ်သိးလၢပကဖံးတၢ်မၤတၢ်အဂီၢ်လီၤ. ကဲသိး computer တဖျၢၣ် ကဲ နတဲ ပစံၣ်လီၤပတဲလၢ computer ကျိာ်လဲၣ်လဲၣ် ကျါကျါကျါတဲပျီလၢ computer ကျိာ်န့ၣ် အိၣ်မတၤလီၤဘၣ် ကၠီတဲပျီဒုး အိၣ်ဝဲ အဝဲဒၣ် HTML CSS PHP သ့ၣ်မတၤ အဝဲဒၣ် JavaScript သ့ၣ်မတၤ အဝဲပှၤဒိဝဲဒၣ် Python သ့ၣ်မတၤ C C plus C sharp သ့ၣ်မတၤ C plus plus သ့ၣ်မတၤ computer ကျိာ်တဖၣ်န့ၣ် ပှၤဒိလီၤနဖးဘၣ်နီတကၠိၢ်ဘၣ်. အဃိန့ၣ် အဝဲပှၤတ့ထီၣ်ညီထီၣ်က့ၤဘျီ ပကတဲလၢ computer ဝဲန့ၣ် ပသူအီၤလၢ ပှၤကိးဂၤဒဲးသူအီၤလၢတၢ်ဖံးတၢ်မၤအဂီၢ်လီၤမးနီၤ. အဃိန့ၣ် သုဘၣ်သ့ၣ်ညါပယီၤကျိာ်မ့ၢ်ဂ့ၤ အင်္ဂလိပ်ကျိာ်မ့ၢ်ဂ့ၤန့ၣ် ပသူအီၤလၢတၢ်ဖံးတၢ်မၤအဂီၢ်လီၤ. ပကစၢ်ကျိာ် ပဟံၣ်ဖိဃီကျိာ် အဃိန့ၣ် ပကသူလၢပှၤကညီကျိာ် ဒီးပပှၤကလုာ်တသံတလီၤမၢ်သ့ဝဲနီတဘျီဘၣ် ကၠီတဲနီၤ. ပမ့ၢ်အဝဲဒၣ် အဝဲပမ့ၢ်မၤန့ၢ် federal အဝဲတၢ် အဝဲထံသဘျ့ အဝဲ federal မ့ၢ်တီမးနီၤ ကၠီတဲ federal မ့ၢ်တီန့ၣ် အဃိန့ၣ် အဝဲဒၣ် ထံသဘျ့ကီၢ်သဘျ့နာ်က့န့ၣ် မ့ၢ်န့ၢ်န့ၣ် အဂ့ၤမးကၠီဒဲး, လီၢ်ကီခံခါလၢာ်လီၤ. ဖဲကန့ၢ်ဆိဝဲတခါခါကၠီဒဲး ပာ်ဖှိၣ်ပာ်ဖှူပာ်ဖှိၣ်ထီၣ်သး, သုးခဲလၢာ်ခဲပျီန့ၣ် ကၠီတဲပၠးသုသုး ကၠီကိးပၠးသုး လွံၢ်ဖုန့ၣ်မတၤလဲၣ်, KNA BGF တခွဲးထွဲဒံးဘၣ်ခဲန့ၣ် ပကိးလၢ KNA PC DKBA KTLA တၢ်လွံၢ်ဖုန့ၣ် တၢ်လွံၢ်ဖုန့ၣ် တအိၣ်လၢ အဝဲ KNU တၢ်ပၢတၢ်ဆှၢကီၢ်သူလ့ၤပဒိၣ်ဖီလာ်ဒံးဘၣ်နီၤ. ဒီး KNU နာ်က့ တမ့ၢ်ပဒိၣ်ဒံးက့ဘၣ်ခါန့ၣ် ပကတဲပာ်ပနီၣ်ကဲန့ၣ် တၢ်တကိးလီၤသးလၢပဒိၣ်ဒံးဒီး, ဒီးပှၤအိၣ်လၢ KNU တၢ်ပၢတၢ်ဆှၢဖီလာ်န့ၣ် အိၣ်ခံဖုလီၤကၠီဒဲး, အိၣ်ဝဲဒၣ် KNLA တဖုဒီး အဝဲဒၣ် KNDO တဖု, အိၣ်ဝဲတၢ်ခံဖုန့ၣ်လီၤ. အဝဲန့ၣ် အိၣ်လၢ KNU ပၢဆှၢဖီလာ်န့ၣ်, ဒီးလၢတၢ်လွံၢ်ဖုန့ၣ် ကၠီအဲၣ်ဒိးလၢ သုကအိၣ်လၢအဝဲဒၣ် KNU တၢ်ပၢတၢ်ဆှၢဖီလာ် လွံၢ်ဖုလၢ အိၣ်တၢ်လွံၢ်ဖုန့ၣ် ခဲလၢာ်ခဲဆ့ပာ်ဖှိၣ်အသးဃုဖုန့ၣ် အိၣ်ဂ့ၤလၢအဝဲဒၣ် KNU တၢ်ပၢတၢ်ဆှၢဖီလာ်ကိးဂၤဒဲး, KNU မၤကဲလဲၣ် ဂီၢ်ပျုၢ်ဂီၢ်ယၤ, နမၤတကဲလၢၤလဲၣ်, KNU န့ၣ် သုကဘၣ်ကဲထီၣ်ခိၣ်နၢ်ယီၤဒီး လၢနမၤအံၤမၤကဲဝဲလဲၣ်, နမၤတကဲဝဲန့ၣ် ကဲ နကဃုထၢထီၣ်ခိၣ်နၢ်လၢအသီလၢ ခိၣ်နၢ်လၢနဘၣ်သး ခိၣ်နၢ်လၢအဝဲတၢ်ဖံးတၢ်မၤလၢ ကရဲၣ်ကျဲၤသ့ၣ်တဖၣ်လၢပလီၢ်ကီသ့ၣ်တဖၣ် ကဃုထၢထီၣ်က့ၤအီၤန့ၣ်မး, တမ့ၢ်လၢ KNU ဟီဒ် တမ့ၢ် KNU တၢ်ကရၢကရိလဲၣ်ကၠီဒဲး, မ့ၢ်ဝဲဒၣ်ကရၢမိၢ်ပှၢ်တဖျၢၣ်, မ့ၢ်ဝဲဒၣ်အဝဲမိၢ်ပၢ်အကရၢတခါလဲၣ်ကၠီဒဲး, အပှၤကညီသ့ၣ်တဖၣ်န့ၣ် နခီတလဲၤလီၤသ့လီၤဒီး, မ့ၢ်ဧါကၠီဒဲး, နဘၣ်ဆီတလဲၤလီၤသ့, နကရဲၣ်ကျဲၤယဲလၢလီၢ်ကီယဲလၢ ဖံးမၤယဲလၢ နတဲသကိးမၤသကိး နဃုထၢထီၣ်သး ဆီတလဲၤသးသ့ထီဘိလီၤကၠီဒဲး, တလိၣ်လၢ ကသူၣ်ထီၣ်ပဒိၣ်တဖုဘၣ် ဘၣ်လီၤပြံလီၤပြါ အိၣ်လၢတဒူၣ်လၢတဒူၣ်, တၢ်လီၤပြံလီၤပြါ တန့ၢ်ပဒိၣ်ဘၣ် တန့ၢ်တၢ်နီတမံၤဘၣ်, သံလၢာ်လီၤ အဝဲကျီၢ်လူၤအီၣ်ပှၤဘီသိၣ်လူၤအီၣ်လၢာ်လီၤ. အဝဲန့ၣ်ကၠီဒဲး သုကဘၣ်ပာ်ဖှိၣ်သး, ဘၣ်ပာ်ဖှိၣ်သးဘျီဒ်န့ၣ် ပလီၢ်ကီကဲလဲၣ်ဘျီဒ်န့ၣ် ပကဘၣ်ဂ့ၢ်လိာ်လိာ်သးလၢအဝဲဒၣ် အဝဲတၢ်အိၣ်ဖှိၣ်ပူၤဒီးတၢ်ဆၢတဲာ်ပူၤ ဒီးကဆၢနုာ်ဖဲလဲၣ် မ့ၢ်နၢၤတဂၤဒီး နကဘၣ်ပိာ်အခံလီၤကၠီဒဲး, နဃုထၢအဝဲဒၣ်တၢ်ဃုထၢပှၤ တၢ်ကျဲဘၣ်ကိာ်ဘိ ဂ့ၤကိာ်ဘိလၢကၠီတဲသု, ကျဲလၢအဝဲ ကလဲၤကျဲကဲလဲၣ် တၢ်မ့ၢ်တၢ်တနီၤနီၤအဲၣ်ဒိးလဲၤကျဲလဲၣ် တနီၤနီၤအဲၣ်ဒိးဃုကျဲလဲၣ်ကဲနီၤလီၤ. အမ့ၢ်တၢ်ဂ့ၤကိးခါဒဲးလီၤကၠီဒဲး, နာ်က့ နမ့ၢ်တနၢၤပှၤကညီဘၣ်ဒီး နကဘၣ်ပိာ်အခံလီၤမး, နတနၢၤပှၤကညီနကမၤပြူလီၤကဲနီၤ ပှၤဒဲပ့ၤပိာ်နီၢ်က့ မၤဘၣ်ဘၣ်ကၠီဒဲး. အဃိန့ၣ် နဘၣ်ပာ်ဖှိၣ်သးဒီးမၤသကိးလီၤ. အဃိန့ၣ် ပာ်ဖှိၣ်သးတပူၤဃီဒီး ပဒုၣ်ပဒါပယီၤမၤဝဲတနၢၤဘၣ်ကၠီဒဲး. အဃိန့ၣ် တၢ်ဂ့ၢ်မိၢ်ပှၢ် ပကဘၣ်ဃူလီၤ အံၤပအိၣ်လီၤပြံလီၤပြါကဲကဲထီၣ်ဘၣ်ကၠီဒဲး. မ့ၢ်ကၠီတဲတၢ်ဟူဧါတဟူဧါဒ်တဲတဘၣ်ဘၣ်, တမံၤဘျီခီဒီး ကၠီကတဲမၤကတၢၢ်က့ၤ အဝဲပှဲၤပှဲၤလီၤနီၤ. ကဲ ဟါလၢအဂ့ၤ.